ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တဂီၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်တခါ နီၤ လၢဟူထီၣ်သါလီၤဒိၣ်မးလၢဝ့ၢ်မဲၢ်ဆီးပူၤနီၤ, ဘၣ်တၢ်ထံၣ်န့ၢ်ဝဲဒၣ် ကီၤလၤဒီမါဝၤခံဂၤနီၤ လၢအဝဲဒၣ်ထီၣ်စးဝဲဒၣ်ဒီး COVID 19 အတၢ်ဆါ အနီၢ်ကီၢ်န့ၣ် တၢ်ကစီၣ်ဟးထီၣ်လၢမဟါလံနီၤ, ဘၣ်ဆၣ်နာ်က့ဒီး ခီဖျိလၢယလဲၤဟ့ၣ်တၢ်မၤစၢၤ ယဟဲက့ၤတၢ်ခံးလိၤနီၤ, အဃိသတးဒီးန့ၣ်ဒီး ယဖးလီၤက့ၤတၢ်ကစီၣ်တခါအံၤတချုးဘၣ်နီၤ, ဒီးယကတဲပၠးဂ့ၤက့ၤ ဒီပုၢ်ဒီဝဲၢ်သ့ၣ်တဖၣ်လၢတဂီၤညါအံၤနီၤ. တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Thairath Online နီၤ, အဝဲအံၤကဲဝဲဒၣ်တၢ်ဂီၤနီၤ လၢဝ့ၢ်မဲၢ်ဆီးတတီၤနီၤ လၢဘၣ်တၢ်လဲၤမၤကွၢ်ဝဲဒၣ် တၢ်ဆူးတၢ်ဆါ ဖဲန့ၣ်နီၤ, ပှၤလဲၤမၤကွၢ်ဝဲဒၣ် COVID 19 အတၢ်ဆါဖဲန့ၣ်. တၢ်ကစီၣ်ခိၣ်တီန့ၣ်နီၤ တဲဝဲဒၣ်လၢ แม่สอดระส่ำ พบชาวพม่าผัวเมียติดเชื้อโควิด เข้ามาอาศัยอยู่นานแล้ว တဲဝဲဒၣ်လၢဝ့ၢ်မဲၢ်ဆီးန့ၣ်နီၤ အဝဲဒၣ် ပကတဲတ့ၢ်မးလၢဘၣ်တၢ်သ့ၣ်ညါဒီးဘၣ်တၢ်ထံၣ်န့ၢ်ဝဲဒၣ်တၢ်ဆူးတၢ်ဆါနီၤ လၢပှၤကီၢ်ပယီၤဒီမါဝၤခံဂၤနီၤ, ကီၢ်ပယီၤဒီမါဝၤခံဂၤအံၤနီၤ ဟဲအိၣ်ဝဲဒၣ်လၢဝ့ၢ်မဲၢ်ဆီးဖးယံာ်လံနီၤ. တၢ်ကွၢ်လံနီၤ ဝ့ၢ်မဲၢ်ဆီးန့ၣ် တၢ်ကဲ ဝ့ၢ်တဝ့ၢ်လၢပကတဲတ့ၢ်မးအိၣ်ဘူးလိာ်သးဒီးထံဆၢကီၢ်ဆၢနီၤ, ဒီးပှၤကီၢ်ပယီၤဖိသ့ၣ်တဖၣ်န့ၣ် စံၣ်ထီၣ်စံၣ်လီၤရၤမးနီၤ, အဃိသတးဒီးန့ၣ်နီၤ ဘျးလံနီၤ, မ့ၢ်တဲလိၤလိၤထီၣ်ကၢ်လံ ဘျးလံ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤနီၤ, ထံၣ်န့ၢ်ဝဲဒၣ် COVID 19 နီၤ လၢပှၤလၢအထီၣ်စးဝဲဒၣ်လၢတၢ်ဒီမါဝၤခံဂၤ ဟဲအိၣ်ဝဲဒၣ်လၢဝ့ၢ်မဲၢ်ဆီးပူၤနီၤ. အဃိသတးန့ၣ် တဲဝဲဒၣ် အဝဲ တၢ်နီၤ အကီၢ်ရ့ၣ်ခိၣ်နီၤ ဝဲဒၣ်ဟ့ၣ်လီၤဝဲဒၣ်တၢ်ကလုၢ်တပျၢ်ဃီနီၤ, တၢ်လီၢ်လၢ ဘၣ်တၢ်ထံၣ်ဝဲဒၣ် တၢ်ဒီမါဝၤခံဂၤနီၤ လၢအထီၣ်စးဝဲဒၣ်ဒီး COVID 19 န့ၣ် တၢ်လီၢ်အဝဲန့ၣ် တၢ်ကီၢ်ရ့ၣ်ခိၣ်ဟ့ၣ်လီၤတၢ်ကလုၢ်လၢကဘၣ် lockdown တပျၢ်ဃီန့ၣ်လီၤ. ဝံၤဘျီန့ၣ် တၢ်ဒီမါဝၤခံဂၤန့ၣ် ဘၣ်တၢ်ဆှၢအီၤဆူတၢ်ဆါဟံၣ်တပျၢ်ဃီနီၤ, ဒီးဘၣ်တၢ်တယာ်ဝဲဒၣ်လၢ တၢ်ဒီမါဝၤခံဂၤန့ၣ် အဖိခွါအိၣ်ဝဲဒၣ်ခံဂၤက့ၤ, အဖိခွါခံဂၤန့ၣ် မ့ၢ်ပှၤလၢအမၤတၢ် လၢ ပကတဲဒ်လဲၣ်ဃီလၢ ဘူးဘူးတံၢ်တံၢ်နီၤ ဒီးပှၤနီၣ်ကါလၢကီၢ်ပယီၤသ့ၣ်တဖၣ်န့ၣ်နီၤ, ဒီးဝံၤဘျီန့ၣ်ဒီး အဝဲဒၣ် လၢကီၢ်ကၠီၣ်တဲၣ်နီၤ ဆူၣ်ချ့ကရၢခိၣ် ပကိးဝဲဒၣ်လၢ အနုထံၣ် ชาญวีรกูล န့ၣ် အဝဲဒၣ်အိၣ်ဒီးတၢ်တိာ်ပာ်လၢကဟဲလီၤဝဲဒၣ်လၢဝ့ၢ်မဲၢ်ဆီး ဖဲ Sunday ဖဲကတုၤအံၤလီၤ, အခီပညီလၢဂီၤတနံၤအံၤန့ၣ်လီၤ. အဝဲန့ၣ်တၢ်ကစီၣ်အခိၣ်တီခံ ဒီးတၢ်ကစီၣ်န့ၣ် ကွဲးဝဲဒၣ်လၢဖဲ 16 သီနီၤ အခီပညီဖဲမဟါတနံၤန့ၣ် အဝဲဒၣ်ကါလၢအမၤကွၢ်ဝဲဒၣ်တၢ်ဆူးတၢ်ဆါ ယိၤကိးဝဲဒၣ်လၢ รถตรวจโรคติดต่อชีวนิรภัยพระราชทาน နီၤ အခီပညီကဲဝဲဒၣ်ကါလၢစီၤပၤဟ့ၣ်လီၤဝဲဒၣ် နီၤ ယဲၢ်ခိၣ်လၢကဟဲမၤကွၢ်ဝဲဒၣ်တၢ်ဆူးတၢ်ဆါ နီၤ လၢအဝဲဒၣ်မဲၢ်ဆီးအတၢ်လီၢ် နီၤ လၢမဲၢ်ဆီးအတၢ်လီၢ်အနီၢ်ကီၢ်န့ၣ် ကါလၢစီၤပၤဟ့ၣ်လီၤဝဲဒၣ်ယဲၢ်ခိၣ်န့ၣ် နီၤ အဝဲဟဲမၤကွၢ်တၢ်ဆါန့ၣ် လၢလါထီၣ် 12 သီလံ နီၤ 12, 13, 14, 15, 16 နီၤ တုၤလၢမဟါတနံၤဒီးတနံၤညါအံၤအတၢ်မၤန့ၣ်အိၣ်ဒံး ယဆိကမိၣ်သးလၢအတၢ်န့ၣ်တကတၢၢ်ညီညီဒံးဘၣ်နီၤ. အဃိသတးဒီးန့ၣ် တဲဝဲဒၣ်ဖဲ 13 သီန့ၣ် နီၤ စီၤပၤအကါ နီၤ လၢဟ့ၣ်လီၤဝဲဒၣ်လၢကဟဲမၤကွၢ်တၢ်ဆူးတၢ်ဆါန့ၣ် နီၤ လဲၤမၤကွၢ်ဝဲဒၣ်တၢ်ဆူးတၢ်ဆါန့ၣ် တၢ်လီၢ်န့ၣ် ပကိးဝဲဒၣ်လၢ ယိၤကိးဝဲဒၣ်လၢ ชุมชนถุงทอง နီၤ တၢ်လီၢ်တီၤန့ၣ် ကိးဝဲဒၣ်လၢ ถุงทอง အတၢ်လီၢ် အိၣ်ဝဲဒၣ်တဘူးတယံၤလိာ်သးဒီးကီၤလၤအတၢ်ဘါလီၢ်ကိးဝဲဒၣ်လၢ มัสยิด မဒံန လၢဝ့ၢ်မဲၢ်ဆီးအတၢ်ပၢ နီၤ ဖဲဖါကရၢ ပှၤဆါတၢ်ဒိးတၢ်လၣ်အလီၢ် နီၤ လၢမဲၢ်တၢ်ဒီးလၢဝ့ၢ်မဲၢ်ဆီးအတၢ်ပၢန့ၣ်လီၤ. ဖဲန့ၣ်အခါန့ၣ်ဒီး ဟဲမၤကွၢ်ဝဲဒၣ်ပှၤကညီခဲလၢာ်န့ၣ် 2995 ဂၤ. အဃိသတးန့ၣ် တဲဝဲဒၣ်တနံၤညါအံၤ မၤကွၢ်ဝဲဒၣ်ဘျီန့ၣ်ဒီး အဝဲဒၣ်ဖဲ ถุงทอง နီၤ ဖဲ ကိးဝဲဒၣ်လၢ หมู่บ้านถุงทอง နီၤ သဝီ ถุงทอง အတၢ်ပၢဖဲန့ၣ်န့ၣ် ဒီးထံၣ်ဘၣ်ဝဲဒၣ်လၢ အဝဲဒၣ်တၢ်ဒီမါဝၤခံဂၤအံၤန့ၣ် ထီၣ်စးဝဲဒၣ်ဒီး COVID 19 န့ၣ်လီၤ. အဃိသတးန့ၣ် တဲဝဲဒၣ်တၢ်အကီၢ်ရ့ၣ်ခိၣ်လၢအသီတဂၤ အမံၤဝဲဒၣ်လၢ พงษ์รัตน์ ภิรมย์รัตน์ ကဲဝဲဒၣ်တၢ်ကီၢ်ရ့ၣ်ခိၣ်န့ၣ် အဝဲကရီ ဟဲဝဲလီၤဝဲဒၣ်လၢဝ့ၢ်မဲၢ်ဆီးပူၤ ဝံၤဘျီန့ၣ် မၢဝဲဒၣ်ပှၤ lockdown ဝဲဒၣ် ถุงทอง အတၢ်လီၢ်န့ၣ် တပျၢ်ဃီ ဝံၤဘျီန့ၣ် ဆှၢဃီၤဝဲဒၣ် ကသံၣ်သရၣ်လၢမဲၢ်ဆီးအတၢ်ဆါဟံၣ်သ့ၣ်တဖၣ် လဲၤဝဲနုာ်ဝဲဒၣ်တၢ်လီၢ်ဖဲ ถุงทอง အတၢ်လီၢ်န့ၣ် လဲၤပြိလဲၤခးသံဝဲဒၣ် တၢ်ဟူးတၢ်ဃၢ်သ့ၣ်တဖၣ်န့ၣ် တပျၢ်ဃီ, ဝံၤဘျီန့ၣ် တၢ်ဒီမါဝၤခံဂၤန့ၣ် ဘၣ်တၢ်ဆှၢအီၤတပျၢ်ဃီဆူမဲဆီးအတၢ်ဆါဟံၣ်န့ၣ်လီၤ. ဝံၤဘျီန့ၣ် ဒီးတဲဝဲဒၣ် တၢ်ဃုသ့ၣ်ညါက့ၤဝဲဒၣ်လၢတၢ်ဒီမါဝၤခံဂၤန့ၣ် အဝဲဒၣ်ကဲပှၤကီၢ်ပယီၤ အစၢၤအသွဲၣ်န့ၣ်ဒီး ကီၢ်ပယီၤမး အနီၢ်ကစၢ်ဒုးတမ့ၢ်ပယီၤဘၣ် ယဆိကမိၣ်ကမ့ၢ်ပှၤ Rohingya မးနီၤ, ဘၣ်ဆၣ်နာ်က့ဟဲအိၣ်လၢဝ့ၢ်မဲဆီးယံာ်လံ ခံဂၤအံၤန့ၣ်ဒီး အဝဲကဲဝဲ ပှၤဘါကီၤလၤအတၢ်ဘါ, ဟဲအိၣ်ဝဲဒၣ်လၢ ထုံထီ အတၢ်လီၢ်န့ၣ်ဖးယံာ်လံ အိၣ်ဒီးအဖိခွါခံဂၤ, ဒီးအဝဲဒၣ်အဖိခွါခံဂၤန့ၣ် အမၤတၢ်ဘၣ်ဃးဒီးတၢ်ဆှၢထီၣ်ဆှၢလီၤတၢ်ဖိတၢ်လံၤ ကၠီၤထီၣ်ကၠီၤလီၤတၢ်ဖိတၢ်လံၤ လၢမဲဆီးဒီး မၠၣ်ဝတံၤ အကီၢ်ဆၢ အတၢ်လီၢ်ဆၢ ဝံသးစူၤတမ့ၢ်ကီၢ်ဆၢဘၣ် လၢယိၤဒီးကီၢ်ပယီၤ အကီၢ်ဆၢ ဖဲမၠၣ်ဝတံၤဒီးမဲဆီးန့ၣ် ဒီးဘၣ်တၢ်တယာ်ဝဲဒၣ်လၢ အဖိခွါခံဂၤအကျါတဂၤဂၤသ့ၣ်သ့ၣ် ကလဲၤထီၣ်ကးဆိဝဲဒၣ်ဒီး COVID 19, ကလဲၤထီၣ်ကးဆိဝဲဒၣ်ဒီး COVID 19 လၢပှၤပယီၤနီၣ်ကါသ့ၣ်တဖၣ်န့ၣ် အဃိသတးဒီး အဝဲဒၣ် တုၤမ့ၢ်လၢထီၣ်ကးဝဲဒၣ်ဝံၤဘျီဒီး ဟဲက့ၤကၠီၤဝဲဒၣ်တၢ်ဆါတခါန့ၣ်, မ့ၢ်တဲလၢတၢ်ကတိၤလၢာ်န့ၣ် ဟဲက့ၤကၠီၤဝဲတၢ်ဆါတခါန့ၣ် ဝံၤဘျီဒီး ဟဲက့ၤထီၣ်ကးကဒါဝဲဒၣ် ဒီးအမိၢ်အပၢ်, ခဲခါအံၤန့ၣ်ဒီး အဝဲဒၣ် ဘၣ်တၢ်လူၤဃုက့ၤဝဲဒၣ် အဝဲတၢ်ဒီမါဝၤခံဂၤအဖိခွါန့ၣ်လံ, မ့ၢ်အိၣ်ဖဲလဲၣ်တီလဲၣ်, ဘျီန့ၣ်ဒီး ကဘၣ်တၢ် ဟဲက့ၤပျိးနုာ်အီၤ တၢ်မၤကွၢ်အီၤ အတၢ်ဆူးတၢ်ဆါသ့ၣ်တဖၣ် တဘျီကဒီးန့ၣ်လီၤ. ဝံၤဘျီန့ၣ်ဒီး ကၠီၣ်တဲၣ်အဆူၣ်ချ့ကရၢခိၣ်အဒိၣ်ကတၢၢ် ဒ်သိးဒီးယကိးမံၤမုၢ်ကီၢ်န့ၣ် အနုထံ ชาญวีรกูล အဝဲဒၣ် အိၣ်ဒီးတၢ်တိာ်ပာ် လၢကဟဲ အိၣ်ဖှိၣ်သကိး, ကဟဲနဲၣ်လီၤသကိး ကဟဲရဲၣ်လီၤသကိးတၢ်ဖံးတၢ်မၤ လၢမဲဆီး, ဒ်သိးဒီးကဒီသဒၢသကိးဝဲဒၣ် COVID 19 အတၢ်ဆါ ဖဲခဲဂီၤအံၤ ဖဲ 18 10 2020 အနံၣ်န့ၣ်လီၤ. အဃိသတးဒီးအဝဲအံၤန့ၣ်ဒီး ပထံၣ်ဘၣ်လၢ ပှၤအါဒံအါဂၤ အိၣ်ဒီးတၢ်ဘၣ်ယိၣ်ဘၣ်ဘီ အဃိသတးဒီးန့ၣ် တၢ်လၢယအဲၣ်ဒိးဒုးသ့ၣ်ညါဆိ ဒီပုၢ်ဒီဝဲၢ်သ့ၣ်တဖၣ်န့ၣ် ပှၤတ lockdown ဝ့ၢ်မဲဆီးခဲလၢာ်ဘၣ်နီၤ, ပှၤ lockdown ဒၣ်တၢ်ထဲ တၢ်လီၢ်လၢပှၤထံၣ်ဝဲဒၣ် COVID 19 အလီၢ်န့ၣ်လီၤ. ပှၤတ lockdown ဒီတဝံၣ်ဘၣ်. အဃိသတးဒီး တၢ်လီၢ်မဲဆီးဖးလဲၢ်ဖးထီ ပလဲၤသ့ပက့ၤသ့. တၢ်လီၢ်လၢပှၤ lockdown န့ၣ် တၢ်ပနီၣ်အိၣ်တပျၢ်ဃီလီၤ. နလဲၤထီၣ်နက့ၤလီၤန့ၣ် နကွၢ်နသ့ၣ်ညါလီၤ. ကအိၣ်ဒီးတၢ်မၤနီၣ်မၤဃါဃံၣ်ဃီၣ်ဒီး မ့တမ့ၢ်ဘၣ်ဃီန့ၣ် ပှၤတအဲၣ်ဝဲနုာ်ဟးထီၣ်ဘၣ် အဝဲန့ၣ်ရှဲလီၤ. ဒ်သိးဒီးတၢ်ဆူးတၢ်ဆါတခါအံၤဒီး သုတ ဂုၤထီၣ်ပသီထီၣ်တဂ့ၤအဂီၢ်, အိၣ်က့ၤဝဲဒၣ်လၢ အဝဲဒၣ်ပှၤဝ့ၢ်ဖိ ပှၤထံဖိကီၢ်ဖိသ့ၣ်တဖၣ်အစုပူၤလီၤ လၢကဘၣ်ဒီသဒၢစၢၤသကိးန့ၣ်လီၤ. အဃိသတးဒီးအဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်ဖးဒိၣ်တခါညါ လၢပယီၤတၢ်ကစီၣ်ဒီးလီၤက့ၤ ယဆိကမိၣ်ကီၢ်လၤဝါတၢ်ကစီၣ်ဒီးကလီၤက့ၤလီၤ. အဃိသတးဒီးဒဲန့ၣ် တၢ်ကစီၣ်မ့ၢ်တလီၤဘၣ်ဒီး ယဆိကမိၣ်ကစိတကဲးဖိ, အနီၢ်ကီၢ်န့ၣ် ယမ့ၢ်ချုး ယကမၤလီၤလၢမနၤလံ. ဘၣ်ဆၣ်သနာ်က့ဒီး ဟဲက့ၤတၢ်မုၢ်နၤယီၤတလၢဒီး ဒီဖိဆံးလံၤဆံးဒီး အဃိန့ၣ် တအဲၣ်လိာ်ညါဒိၣ်ဒိၣ်ဘၣ်. ဝံၤဘျီန့ၣ်ဒီး ဟဲက့ၤတဲပၠးက့ၤ အဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ် လၢမုၢ်တဂီၤညါအံၤန့ၣ်လီၤ. လၢအဝဲဒၣ်ဝ့ၢ်မဲဆီးပူၤန့ၣ် ဘၣ်တၢ်ထံၣ်န့ၢ်ဝဲဒၣ် ပှၤထီၣ်စးဝဲဒၣ်ဒီး COVID 19 ခံဂၤလံ. ယဆိကမိၣ်သးမ့ၢ်တုၤလၢခံဂၤဘျီန့ၣ်ဒုး တၢ်မ့ၢ်လူၤမၤကွၢ်ကဒါက့ၤ လီၤတံၢ်လီၤဆဲးဒုး ဘၣ်ကအါထီၣ်ဘၣ်ယၤဒံး, ကအါထီၣ်ဘၣ်ယၤဒံး. အဝဲန့ၣ်လၢကီၢ်လၤသူအကျါတကပၤလီၤနီၤ. လၢအဝဲဒၣ် တၢ်လၢမဲဆီးန့ၣ် တၢ်အိၣ်ဒီးတရူးအိၣ်ဒီးကီၢ်လၤ, ကီၢ်လၤရၤမး ဒီးကီၢ်လၤန့ၣ် လၢမဲဆီးပူၤန့ၣ် အါတၢ်တၢ်တက့ၢ်လၢ အကဲပှၤယိၤကီၢ်လီၤ. အခီပညီန့ၣ်အိၣ်ဝဲဒၣ် ယံာ် န့ၢ်ဘၣ်က့ၤဝဲဒၣ်ယိၤတၢ်ဂီၤတၢ်ဖီၣ် အဃိသတးဒီး အကဲကီၢ်လၤနာ်က့ၤကီၢ်လၤလၢအအိၣ်ဒီးယိၤတၢ်ဂီၤ ဒီးတရူးနာ်က့ၤ တရူးလၢအအိၣ်ဒီးယိၤတၢ်ဂီၤစ့ၢ်ကီး. အဝဲန့ၣ်မ့ၢ်ဝဲဒၣ် တၢ်ဒုးသ့ၣ်ညါ တၢ်ကစီၣ်တခါလၢဒုးသ့ၣ်ညါ တမူတကိးသ့ၣ်တဖၣ် လၢမုၢ်တဂီၤညါအံၤန့ၣ်လီၤ. ယဆိကမိၣ်သးလၢယကပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ. တၢ်လီၤတိၢ်တၢ်လီၤဆီမ့ၢ်အိၣ် ဘၣ်ဃးဒီးတၢ်ဆူးတၢ်ဆါတခါအံၤ ယဆိကမိၣ်သးလၢ အဝဲဒၣ်ယကတဲပၠးဂ့ၤဒီပုၢ်ဒီဝဲၢ်ကွ့ၢ်ကွ့ၢ်လီၤ. ဒီးတခါဒ်ဖဲ မနၤယလဲၤမၤစၢၤတၢ်ယဟဲက့ၤ ယထံၣ် အဝဲဒၣ်ဆူၣ်ချ့ကရၢအကါ တဘျုးဘ့ၣ်ညါပီးလီၤသးခံ ယဆိကမိၣ်သးကဟဲလၢတၢ်ဂ့ၢ်အဝဲအံၤလီၤ. ဘၣ်မတၤဒ်လဲၣ်န့ၣ် ယိၤကီၢ်န့ၣ် ပှၤတထံၣ်န့ၢ် COVID 19 ဘၣ်န့ၣ် ဖးယံာ်လံ. အခီပညီလၢယိၤကီၢ်ပူၤနီၤ လၢယိၤကီၢ်ပူၤန့ၣ် ပှၤတထံၣ်ဘၣ်ဖးယံာ်လံ. အါဒၣ်တၢ်တက့ၢ်ပှၤထံၣ်န့ၢ်ဝဲဒၣ်န့ၣ် အိၣ်လၢကီၢ်ချၢဟဲက့ၤလဲၤလဲၤလီၤ. ဘၣ်ဆၣ်နာ်က့ဒီးတၢ်တဝီညါအံၤ ဘၣ်တၢ်ထံၣ်ဝဲဒၣ်လၢဝ့ၢ်မဲၢ်ဆီးပူၤလၢယိၤကီၢ်အပူၤလီၤ. အဃိသတးန့ၣ် ယိၤပဒိၣ်ပှၤဘၣ်မူဘၣ်ဒါသ့ၣ်တဖၣ် ဆ့ၣ်နီၤဝဲအခံတတုၤလီၤလၢၤဘၣ်. ကဘၣ်ဂဲၤကလံၣ်ပၣ်ကဝ့ၤ ဘၣ်ဃးဒီးတၢ်ဆူးတၢ်ဆါတခါအံၤန့ၣ်လီၤ. တဂီၤညါအံၤ ဒုးသ့ၣ်ညါဆိပာ်စၢၤ တၢ်မူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.